နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, ဖဲမဟါတနံၤဒီး ယထံၣ်ဘၣ်လၢပှၤဆှၢန့ၢ်ယၤ link တဘျုးဂၤညါနီၤ ဘၣ်ဃးဒီး ပှၤကညီ ပှၤဖျိဖိစီဖိ တကရူၢ်တကရၢ အသုးသ့ၣ်တဖၣ်အတၢ်ဟူးတၢ်ဂဲၤ ဟဲနုာ်လီၤဝဲဒၣ်လၢကီၢ်ကၠီၣ်တဲၣ်ပူၤ ကူကၤဝဲဒၣ်ဒီးဆ့ကညီခိၣ်သ့ၣ်တဖၣ် နကွၢ်လီၤယူးယီၣ်ပာ်ကဲဂ့ၤမး လီၤတရူးလီၤသရၣ်ဂ့ၤမး အဃိသတးဒီးအသုးသ့ၣ်တဖၣ်တၢ်ဟူးတၢ်ဂဲၤဒီး ခီပညီန့ၣ်ဒီး အဝဲဒၣ် အ live လီၤဝဲဒၣ် ထီဘိထီဘိ ဖဲအသုဝဲအစးထီၣ် အတၢ်လဲၤတၢ်က့ၤအဆၢကတီၢ်ခါ အဃိသတးဒီးန့ၣ်ဒီး တနံၤညါအံၤဒီး တၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်ဝဲဒၣ် တၢ်ကစီၣ်တခါ လၢကီၢ်ကၠီၣ်တဲၣ်ပူၤ ယလူၤဆဲးကွၢ်ဖဲမုၢ်ကၢၢ်န့ၣ်ဒီး တၢ်ကစီၣ်သန့တဘျုးခါညါ အဝဲဒၣ်ကွဲးလီၤဝဲဒၣ်ဘၣ်ဃးဒီး ဖျိဖိစီဖိတဒူၣ်အံၤအတၢ်ဟူးတၢ်ဂဲၤ ဖဲမဟါ ဒီးဖဲမုၢ်ဂီၤသ့ၣ်တဖၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် တဟါညါယဟံးန့ၢ်ဝဲဒၣ်လၢ နဲၣ်နၢ် ကွဲးဖျါထီၣ်ဝဲဒၣ်ဒ်အံၤ สกัดจับชาวกะเหรี่ยง โพลงซอง 80 คน อ้างมาเยี่ยมเพื่อนที่ทองผาภูมิ ကွဲးလီၤဝဲဒၣ်ဖဲအသီ 20 တနံၤညါအံၤလီၤ. 20 နွံ 2020 တၢ်ဆၢကတီၢ် မုၢ်ဟါလီၤ 6 နၣ်ရံၣ် အမံးနံး 50 တၢ်ကစီၣ်န့ၣ် ကွဲးဝဲဒၣ်ခိၣ်တီလၢတဲဝဲဒၣ် တြီဖီၣ်ဝဲဒၣ်ပှၤပှိၢ်ဖိကၠီၤဖိခဲလၢာ်အဂၤ 80 ဃၣ်ဃၣ် စံးဝဲဒၣ် ကဟဲအိၣ်သကိးအတမူသကိးသ့ၣ်တဖၣ်လၢတိာ်ပၢၤပူၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ဖဲလါထီၣ်အသီ 20 20 နွံ 2020 ဖဲအပူၤကွံာ်န့ၣ် ပၢၤကီၢ်ခိၣ်အဝံသးစူၤသုးခိၣ်တဂၤကိးဝဲဒၣ်မံၤလၢ พันเอกสิทธิพร จุลปานะ အဝဲကဲဝဲဒၣ် ราบ 19 အပှၤပၢဆှၢတၢ် ကဲဝဲဒၣ်အခိၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢတဲဝဲ ပှၤကညီဖိ ပှၤပှိၢ်ပှၤကညီဖိတဒူၣ် ဟဲနုာ်လီၤဝဲဒၣ်လၢ ทองผาภูมิ ပှၤကညီကိးလၢတိာ်ပၢၤပူၤအတၢ်ပၢ ဝံၤဘျီန့ၣ်ဒီး ပကတဲတ့ၢ်မးလၢတုၤမ့ၢ်လၢအဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်ဒ်န့ၣ်ဘျီန့ၣ်ဒီး အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် လၢအပျဲၢ်လၢပှၤအိၣ်လၢအဖီလာ်သ့ၣ်တဖၣ် အခီပညီအဝဲဒၣ်ကဲ ราบ 19 အခိၣ် အဝဲဒၣ်ဟ့ၣ်လီၤဝဲဒၣ်လၢအခၢၣ်စး အခိၣ်ခံ ကလဲၤမၤက့ၤမူဒါလၢအဝဲဒၣ်အလီၢ်န့ၣ်လီၤ. ဒီးဖဲန့ၣ်န့ၣ်ဒီးကွဲးလီၤဝဲဒၣ်အသး ဒီးပၢပြးတကပၤ ပကိးဝဲဒၣ်လၢ ปลัดอาวุโสทองผาภูมิ ကိးလီၤဝဲသးဒီး အဝဲဒၣ် ตม. ပၢၤကီၢ်လၢအဘၣ်ထွဲဘၣ်ဃးလိာ်သးဒီးပှၤနုာ်ထီၣ်ဟးလီၤသ့ၣ်တဖၣ် ကိးလီၤဝဲဒၣ်သးဒီးပၢၤကီၢ်သ့ၣ်တဖၣ်ဖဲန့ၣ်န့ၣ် ပၢၤကီၢ်အပလံးအယဲၢ်သၣ် ပၢပြးတကပၤ လဲၤတြီဖီၣ်ဝဲဒၣ် ပှၤပှိၢ်ဖိကၠီၤဖိတဒူၣ်အံၤ ဖဲတၢ်လီၢ်န့ၣ် ကိးဝဲဒၣ်လၢ สามแยกทองผาภูมิ กาญจนบุรี ယိၤကိးဝဲဒၣ်လၢ หมู่ที่ 1 ตำบลท่าขนุน อำเภอทองผาภูมิ จังหวัดกาญจนบุรี ဖီၣ်ဝဲဒၣ်ဖဲန့ၣ်န့ၣ် ဒီးကါသၢဘ့ၣ် ဒီးသံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤ လၢအသုဝဲသ့ၣ်တဖၣ် ဟဲဝဲနုာ်လီၤ အါအါဂီၢ်ဂီၢ်ဒ်အံၤ မ့ၢ်အဂ့ၢ်အကျိၤန့ၣ် ဟဲသးဒ်လဲၣ်ဒ်လဲၣ်န့ၣ်လီၤ. တုၤမ့ၢ်လၢပှၤသံကွၢ်သံဒိး ပှၤသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤ လၢအသုဝဲဟဲဝဲနုာ်လီၤတဘျီညါအံၤ အါအါဂီၢ်ဂီၢ်န့ၣ် တၢ်ဂ့ၢ်တၢ်ကျိၤမၤသးဒ်လဲၣ် ဒီးတဲဝဲဒၣ် ပှိၢ်ဖိကၠီၤဖိသ့ၣ်တဖၣ်အံၤန့ၣ် ကအိၣ်ဝဲဒၣ်အဂၤ 80 ဃၣ်ဃၣ်န့ၣ် တနီၤနီၤ ဟဲဝဲဒၣ်လၢ สวนผึ้ง ခီပညီတၢ်လီၢ်ဘူးလိာ်သးဖဲန့ၣ် ဒီးတနီၤနီၤန့ၣ် ဟဲဝဲဒၣ်လၢ นครปฐม အိၣ်ဘူးလိာ်သးဒီးဝ့ၢ်ဘီကီၢ်ကပၤ လဲၤပာ်ဖှိၣ်ထီၣ်သးဖဲန့ၣ်စ့ၢ်ကီး, ဒီးတနီၤနီၤဟဲဝဲဒၣ်လၢဝ့ၢ်မဲဆီး လဲၤပာ်ဖှိၣ်ထီၣ်သးဖဲန့ၣ်စ့ၢ်ကီး, ဒီးတနီၤနီၤဟဲဝဲဒၣ်လၢဝ့ၢ်ဘီကီး, အခီပညီကမ့ၢ်ပှၤမၤတၢ်လၢဘီကီးပူၤသ့ၣ်တဖၣ်, ပှၤမၤတၢ်လၢဘီကီးပူၤသ့ၣ်တဖၣ်ဒီး လဲၤပာ်ဖှိၣ်ထီၣ်သးဒီးပှၤသ့ၣ်တဖၣ်န့ၣ်စ့ၢ်ကီး, လဲၤဝဲဒၣ်ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် သံကွၢ်သံဒိးအသုဝဲသ့ၣ်တဖၣ် စးဝဲဒၣ်ဘၣ်ဃးဒီးလံာ်လဲၢ်သ့ၣ်တဖၣ် လၢတၢ်ဟးထီၣ်အလံာ်အလဲၢ်သ့ၣ်တဖၣ်, ဟးထီၣ်ဟးလီၤအလံာ်လဲၢ်, ဒီးတဲဝဲဒၣ်တုၤမ့ၢ်လၢမၤကွၢ်ဝဲဒၣ်ဝံၤဘျီန့ၣ်ဒီး ခဲလၢာ်န့ၣ် အ passport အိၣ်ဝဲဒၣ်ထဲ 22 ဂၤလီၤ. ခီပညီပှၤဘူးထီၣ်အဂၤ 80 န့ၣ် အိၣ်ဝဲဒၣ်ထဲအဂၤ 20 လီၤ. အခီပညီအဂၤ 60 န့ၣ် အလံာ်အလဲၢ်တအိၣ်နီတမံၤဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, ယိၤန့ၣ်ကွဲးဝဲဒၣ်ဒ်အံၤ, โดยมีเอกสารแสดงตัวเป็นหนังสือเดินทาง พาสปอร์ต จำนวน 22 คน ส่วนที่เหลือไม่มีบัตร အဂၤသ့ၣ်တဖၣ်န့ၣ် အတၢ်ဂီၤတအိၣ်ဘၣ်. ဝံၤဘျီန့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် ကူကၤဝဲဒၣ်ဆ့ကၤအလွဲလုာ် အလွဲဘျူ အဝါ အသူလါဒီးအဖံသ့ၣ်တဖၣ် ဆ့ကၤစုထီကိးဂၤဒဲးလီၤ. အခီပညီန့ၣ် ပကွၢ်ဘၣ်လၢအသုဝဲ live လီၤဝဲဒၣ်န့ၣ်ဒီး ကၤဝဲဒၣ်ဆ့ကၤကညီခိၣ် ဆ့ကၤသ့ၣ်တဖၣ်န့ၣ်ဂ့ၤမး ယဆိကမိၣ်သး ပှၤမ့ၢ်ဆါဒုးကဘၣ်တဘ့ၣ်လၢအမၢညါ ဆ့ကၤဂ့ၤမး ကၤဝဲဒၣ်တဂၤဘၣ်တဂၤန့ၣ် ဝံၤဘျီန့ၣ်ဒီး ပှၤသ့ၣ်တဖၣ်န့ၣ် တဲဝဲဒၣ်ဖၢၣ်ဒီးအခိၣ် ဆူၣ်ဒီးအခိၣ် ကိးဂၤဒဲး ဒီးတဲဝဲကွၢ်လီၤဂာ်လၢပှၤပှိၢ်ဖိကၠီၤဖိန့ၣ်လီၤ. လိၣ်ကွၢ်လီၤဂာ်ဘၣ် မ့ၢ်တီတီလံ မ့ၢ်ဝဲဒၣ်ဖျိးဖိစီၤဖိလီၤတံၢ်လီၤဆဲးလီၤ. ဒ်သိးဒီးပှၤမၤတၢ်ကစီၣ်စံးဝဲဒၣ်အသိးန့ၣ်လီၤ. ဒီးတဲဝဲဒၣ်တုၤမ့ၢ်လၢပှၤသံကွၢ်သုဝဲသ့ၣ်တဖၣ်အါထီၣ်ကဒီးတစဲးဘျီန့ၣ် အသုဝဲတဲဝဲဒၣ် သးဟဲဟးအိၣ်ကိးသးတကိး ဖဲဘၣ်တၢ်ဖီၣ်အီၤဖဲမဟါတနံၤ 13 ဂၤန့ၣ်လီၤ. 13 ဂၤဘၣ်တၢ်ဖီၣ်အီၤ လၢတိာ်ပၢၤပူၤအတၢ်ပၢ အဃိသတးဒီးအသုဝဲသ့ၣ်တဖၣ်တဲဝဲ သးကဟဲဟးအိၣ်တကိး သးတကိး 13 ဂၤ လၢဘၣ်တၢ်ဖီၣ်အီၤန့ၣ်လီၤ. ပှၤ 13 ဂၤန့ၣ် ဘၣ်တၢ်ဖီၣ်အီၤခီဖျိလၢတဲဝဲဒၣ် အဟဲနုာ်လီၤဝဲလၢယိၤကီၢ် ကမၣ်တၢ်သိၣ်တၢ်သီ ကမၣ်တၢ်သိၣ်တၢ်သီ ယိၤတဲဝဲဒၣ်လၢ ในข้อหาเป็นคนต่างด้าว เข้ามาในราชอาณาจักรโดยผิดกฎหมาย တၢ်နဟဲနုာ်လီၤလၢယိၤကီၢ်ဒုး နလံာ်နလဲၢ်တအိၣ်ဘၣ်ဒုး နဟဲနုာ်လီၤတန့ၢ်ဘၣ်စ့ဃ့ ဒီးအဝဲဒၣ် မ့မ့ၢ်လၢပှၤအဂၤ 80 ဃၣ်ဃၣ်န့ၣ်ဒီး ပှၤဖီၣ်ဃုာ်ဖီၣ်ဂီၢ်ဝဲအီၤ တဘျီဃီဖဲန့ၣ်ဒီးမဟါတနံၤ 13 ဂၤ တနံၤညါ 80 ဒီး 13 ဂၤ ကဲဝဲဒၣ်ဘူးထီၣ်လၢအဂၤ 100 ညါ ဟဲတၢ်ခါဟဲတၢ်ဖးသံ ဟဲတၢ်ဖးန့ၢ်ညါက့ၤ အဃိသတးဒီးန့ၣ်ဒီး ဘၣ်တၢ်ဖီၣ်တံၢ်ဃာ်အသုဝဲသ့ၣ်တဖၣ်လၢတိာ်ပၢၤပူၤ အပၢၤကီၢ်ရူၢ်န့ၣ်လီၤ. ဝံၤဘျီန့ၣ် ပၢၤကီၢ်သ့ၣ်တဖၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အဝဲဒၣ်ရှဲပၠးဝဲဒၣ်ပှၤပှိၢ်ဖိကၠီၤဖိ ကညီဖိဖျိးဖိသ့ၣ်တဖၣ်အံၤ ဘၣ်ဃးဒီးတၢ်ဟးထီၣ်ဟးလီၤဒ်အံၤ တဲဝဲဒၣ် သုဟးထီၣ်ဟးလီၤဒ်အံၤတသ့ဘၣ် သုဟးထီၣ်ဟးလီၤဒ်တသ့ဘၣ် မ့ၢ်လၢခါခါအံၤန့ၣ် ကီၢ်ကၠီၣ်တဲၣ်အိၣ်ဒီးတၢ်သိၣ်တၢ်သီ ယိၤတဲဝဲဒၣ်လၢ ผิดตาม พรบ. ควบคุมโรค ခါခါအံၤန့ၣ် အဝဲ COVID 19 တၢ်ဆါ အဆၢကတီၢ်ခါ နကဟးထီၣ်ဟးလီၤသဘျ့ နကဟးထီၣ်ဟးလီၤ free တသ့ဘၣ်နီၤ ဝံသးစူၤဒီပုၢ်ဒီဝဲၢ်သ့ၣ် ပကဘၣ်ကနၣ်ထံကီၢ်လၢပအိၣ်အပူၤတဘ့ၣ်အံၤ အတၢ်သိၣ်တၢ်သီစ့ၢ်ကီး ခါခါအံၤန့ၣ် နဟးထီၣ်နဟးလီၤအါအါဂီၢ်ဂီၢ်ဒ်န့ၣ်တသ့ဘၣ်. အဝဲဒၣ်တၢ်ကမၣ်န့ၣ် ပှၤအခီပညီန့ၣ် အဝဲဒၣ်ကီၢ်ကၠီၣ်တဲၣ်န့ၣ် အိၣ်ဒီးထုးထီၣ်ဝဲဒၣ်အလံာ်တၢ်သိၣ်တၢ်သီကိၢ်ကိၢ်ဂီၤဂီၤကန့ၣ်တဘ့ၣ် ဖဲ COVID 19 ပၢၢ်ထီၣ်အဆၢကတီၢ်အခါ အခီပညီန့ၣ် နကဟးထီၣ်ဟးလီၤန့ၣ် ပှၤကဘၣ်မၤကွၢ်နတၢ်ကူၣ် ပှၤကဘၣ်မၤကွၢ် အဝဲဒၣ်န တၢ်ဆူးတၢ်ဆါမနုၤမတၤသ့ၣ်တဖၣ် လီၤတံၢ်လီၤဆဲး နဟးထီၣ်လီၤဘၣ်တသ့ဘၣ်. ဒ်သိးဒီးယိၤကီၢ်ဒီးပယီၤအကီၢ်ဆၢန့ၣ် နခီမးတန့ၢ်ဒံးဘၣ်ခါခါအံၤ နအိၣ်လၢယိၤကီၢ် နကလဲၤလၢကီၢ်ပယီၤတသ့, ပှၤအိၣ်လၢကီၢ်ပယီၤ ကဟဲနုာ်လီၤလၢယိၤကီၢ် တဟဲနုာ်လီၤတသ့. အဝဲန့ၣ်အိၣ်ဒီးအဝဲဒၣ်တၢ်သိၣ်တၢ်သီတဘ့ၣ်န့ၣ် ဖီၣ်တံၢ်ဃာ်ဝဲဒၣ် အဃိသတး ပှၤသ့ၣ်တဖၣ်အံၤန့ၣ် အတၢ်ကမၣ်န့ၣ်ဒုးလီၤတံၢ်လီၤ. ကမၣ်ဝဲဒၣ်ဘၣ်ဃးဒီးတၢ်ဒီသဒၢ တၢ်ဆူးတၢ်ဆါ တၢ်ဟးထီၣ်ဟးလီၤ တိခိၣ်တခါ မ့ၢ်ဝံၤဘျီန့ၣ် တၢ်ကမၣ်ခံခါတခါန့ၣ် မ့ၢ်ဝဲဒၣ် ဟဲနုာ်လီၤလၢယိၤကီၢ် လၢအကမၣ်ဝဲဒၣ်တၢ်သိၣ်တၢ်သီ အခီပညီန့ၣ် ဟဲနုာ်လီၤဝဲဒၣ်လၢတအိၣ်ဒီးယိၤကီၢ်အလံာ်အုၣ်သးဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢ နဲနၢ် ပာ်ဖျါထီၣ်ဝဲဒၣ် ဒ်အံၤ အဃိသတး ယတဲပၠးဂုာ်က့ၤ တမူတကိးသ့ၣ်တဖၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဃိန့ၣ်ဒီး အဲၣ်ဒိးဃ့ကညးနီၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒ်နီၢ်ဂၤဒဲးနီၤ ပကဲထီၣ်ပှၤကညီဖိအံၤ အနီၢ်ကီၢ်န့ၣ် ပမ့ၢ်ပှၤတကလုာ်နီၤ လၢယိၤဖိသွံဖိ စံးထီၣ်ပတြၢၤပှၤဂ့ၤမးနီၤ တဲဝဲဒၣ်တၢ်လၢပှၤကူပှၤကညီမ့ၢ်ပှၤလၢအခုၣ်နီၤ မၤတၢ်ခုၣ် မ့ၢ်ပှၤလၢအိၣ်ဒီးတၢ်ဝံသးစူၤနီၤ နမၢထီၣ်ညီ မ့ၢ်ပှၤတကလုာ်လၢအသူၣ်ဂ့ၤသးဝါနီၤ အဃိသတးဒီးန့ၣ်ဒီး ပတၢ်ဂ့ၤတၢ်ဝါတခါအံၤနီၤ မ်ပကဟံးဃာ် ပကစိာ်ဃာ် ပကပၢၤဃာ်နီၤ ပကမၤဃာ်ယံာ်ယံာ်ဒ်သိးဒီး ပမံၤသုတဟးဂီၤတဂ့ၤနီၤ ဒုးသ့ၣ်ညါက့ၤတမူတကိးသ့ၣ်တဖၣ်လၢ အဝဲဒၣ်ပအိၣ်လၢယိၤကီၢ်တဘ့ၣ်အပူၤအံၤနီၤ အိၣ်ဒီးအတၢ်သိၣ်တၢ်သီနီၤ အဃိသတးဒီး သုဟဲမၤတၢ် သုဟဲအိၣ်ဆိးဖဲအံၤ သုဘၣ်ကနၣ်ထံကီၢ်တဘ့ၣ်အံၤ အတၢ်သိၣ်တၢ်သီနီၤ မၤဒၣ်သး မၤဒၣ်ဖဲပကစၢ်သးတသ့ဘၣ်နီၤ. ဝံသးစူၤတၢ်တခါအံၤ အဝဲန့ၣ်မ့ၢ်တၢ်မ့ၢ်တၢ်တီတခါလၢပသမၢအီၤတသ့ဘၣ်. နမ့ၢ်အိၣ်လၢကီၢ်ပယီၤနာ်က့ နဘၣ်ကနၣ်ကီၢ်ပယီၤအတၢ်သိၣ်တၢ်သီ, နမ့ၢ်အိၣ်လၢတရူးကီၢ် နဘၣ်ကနၣ်တရူးအတၢ်သိၣ်တၢ်သီ, နအိၣ်လၢမလ့ၡါ နဘၣ်ကနၣ်မလ့ၡါအတၢ်သိၣ်တၢ်သီ, အဃိသတးဒီးန့ၣ်ဒီး ယိၤကီၢ်အိၣ်ဒီးအတၢ်သိၣ်တၢ်သီ, ပကဘၣ်ဒိကနၣ်သကိးနီၤ, ပကဟးထီၣ်ဟးလီၤ free ဒ်န့ၣ်တသ့ဘၣ်. ပှၤမ့ၢ်ဖီၣ်ပှၤမ့ၢ်စၢပှၤ ပတဲအါတၢ်တသ့ဘၣ်တၢ်တခါအံၤ, အဝဲန့ၣ်ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ် သပှၢ်ပှၢ်လီၤ. ပဘၣ်ဒိကနၣ်သကိး ခီဖျိလၢပတဒိကနၣ်တၢ်ဘၣ်န့ၣ်ဒီး အခီပညီကဲထီၣ်ဝဲဒၣ် တၢ်ပကတဲဒ်လဲၣ် မၤဟးဂီၤဝဲဒၣ်ပပှၤကလုာ် အမံၤလၤသးကပီၤလၢကျဲတဘိစ့ၢ်ကီး အဃိသတးန့ၣ်ဒီး ပဃ့ဝံသးစူၤလိာ်သး ပကဲပှၤကညီဖိ ပကဲပှၤပှိၢ်ဖိ ဒ်သိးသိး ပကတိၤတၢ် ပတဲတၢ် ပနၢ်ပၢၢ်လီၤပသး ဒိကနၣ်သကိးထံကီၢ်လၢပအိၣ်အပူၤတဘ့ၣ်အံၤ အတၢ်သိၣ်တၢ်သီတက့ၢ်. ပမ့ၢ်ဒိကနၣ်န့ၣ် တၢ်ဒ်အံၤတကဲထီၣ်အသးဘၣ်. အခီပညီန့ၣ်ဒီး ထံကီၢ်အိၣ်ဒီးတၢ်သိၣ်တၢ်သီလၢသုမ့ၢ်ဟဲမၤတၢ် သုကဘၣ်မၤ passport သုကဘၣ်အိၣ်ဒီးလံာ်အုၣ်သးလၢကမၤတၢ် အန့ၣ်ဘၣ်န့ၣ်ဒီး အဝဲဒၣ်သုဟဲနုာ်လီၤမၤတၢ်သ့ သုဟးထီၣ်ဟးလီၤသ့ မ့ၢ်တအိၣ်နီတမံၤဘၣ်လၢ်ကျါန့ၣ်ဒီးတၢ် အလဲၤသးတသ့ဘၣ်. အခီပညီန့ၣ် ကဲထီၣ်ပှၤကညီန့ၣ် နကဘၣ်အိၣ်ဒီးတၢ်အုၣ်သးတခါခါမ့ၢ်နီၤ လၢထံကီၢ်တဘ့ၣ်ဘၣ်တဘ့ၣ်ပာ်ပနီၣ်ဃာ်ဝဲဒၣ်နီၤ ကဘၣ်မ့ၢ်တၢ်အုၣ်သးလၢထံကီၢ်ပာ်ပနီၣ်ဝဲဒၣ်နီၤ တမ့ၢ်လၢနကစၢ်တ့ထီၣ်ဘျီဒီး နမၢပှၤ မၤဂၢၢ်မၤကျၢၤန့ၢ်နၤ ကကန့ၣ်ဒုးတသ့ဘၣ်နီၤ ဝံသးစူၤလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢမုၢ်တနၤညါအံၤ လၢဒုးသ့ၣ်ညါ တမူတကိးသ့ၣ်တဖၣ် ဘၣ်ဃးဒီး ပပှၤကလုာ်တဒူၣ်ဖိ အတၢ်ဟူးတၢ်ဂဲၤ လၢမုၢ်တနံၤညါ လၢမဟါတနံၤလံ မဟါတနံၤလံ ဒီးတဂီၤညါအံၤ အတၢ်ဟူးတၢ်ဂဲၤန့ၣ်လီၤ. ဒီးယိၤတၢ်ကစီၣ်သနာ်က့ ဒ်သိးယတဲမ့ၢ်က ပာ်ဖျါထီၣ်ဝဲဒၣ်တဘျုးခါညါ ဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တဟါညါအံၤ မုၢ်တနၤညါအံၤ ထဲအံၤလီၤ. တၢ်ဘျုးလီၤ.